ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် က update န့ၢ်သုတၢ်အိၣ်သးလီၢ်ခံကတၢၢ်မ့ၢ်နီၤ, ဘၣ်ဃးလၢမၠၣ်ဝတံၤနီၤ သင်္ဃန်းညီနောင် ဒီးလၢခးတီၤတကပၤမ့ၢ်နီၤ. ဒီးတနံၤညါန့ၣ် တၢ်ကစီၣ်ဒုးပာ်ဖျါဝဲဒၣ်မ့ၢ်နီၤ, လၢတနံၤညါ 13 သီ 3 လါ 2024 မ့ၢ်နီၤ, လၢမၠၣ်ဝတံၤ သင်္ဃန်းညီနောင်နီၤ လၢလဲၣ်ခးတီၤတကပၤန့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢနီၤ တၢ်ဒုးဆူၣ်ဝဲအဃိန့ၣ်နီၤ ပယီၤသုးကဘီယူၤသ့ၣ်တဖၣ်ဟဲတၢၤလီၤဝဲဒၣ်မ့ၣ်ပိၢ်န့ၣ်လီၤ. တနံၤညါဒုးပသ့ၣ်ညါနီၤ အဝဲဒၣ်လဲၣ်ခးတီၤဒုးဒုၣ်ဒါဟဲတၢၤလီၤမ့ၣ်ပိၢ်တဘျီခံဘျီလံမ့ၢ်နီၤ, ခီဖျိလၢတၢ်ဒုးဆူၣ်အဃိန့ၣ် အဝဲဒၣ်တၢ်ကစီၣ်လၢတၢ်မဲာ်ညါန့ၣ် ပာ်ဖျါဒ်ပှၤဒ်န့ၣ် ပသ့ၣ်ညါစ့ၢ်ကီးလီၤမ့ၢ်နီၤ လၢကီၢ်ပယီၤကီၢ်ဆၢ ယိၤကီၢ်လၢကီၢ်ပယီၤကီၢ်ဆၢန့ၣ် ပသ့ၣ်ညါဝဲဒၣ်လၢ ယိၤသုးသ့ၣ်တဖၣ်နီၤ အဝဲသ့ၣ်ဟံးအါထီၣ်ဝဲဒၣ်တၢ်ဘံၣ်တၢ်ဘၢ ဘၣ်ဃးလၢကီၢ်ဆၢဒီတကျိၤမ့ၢ်နီၤ လၢတၢ်လီၢ်ယဲၢ်တီၤနီၤ တၢ်လီၢ်ယဲၢ်တီၤ တၢ်ကံမ့ၢ်နီၤ ပသ့ၣ်ညါဝဲဒ်န့ၣ် ယိၤသုးလၢတၢ်ကံအီၤဒုးန့ၣ် ဒီးအဝဲသ့ၣ်စးထီၣ်တၢ်ကံန့ၣ် လၢလါထီၣ် 9 သီမ့ၢ်နီၤ တုၤလၢ 13 သီအံၤမ့ၢ်နီၤ လီၤ အဝဲသ့ၣ်တၢ်ကံအီၤဒုးန့ၣ် မ့ၢ်ဝဲဒၣ်ကဲသးဒီး မဲဆီမြို့နယ် မ့ၢ်နီၤ မဲဆီတၢ်ပၢနီၤ လၢအမ့ၢ်ဝဲဒၣ် အူဖၣ်နီၤ ဝံၤဘျီန့ၣ် ဖိဖြၣ် ဝံၤဘျီန့ၣ် မဲၢ်လး ဝံၤဘျီန့ၣ် ထါစီညါနီၤ အဝဲဒၣ်တဲလၢ ထါတီဝံၤမ့ၢ်နီၤ အသုးမုၢ်ဒိၣ်သ့ၣ်တဖၣ်နီၤ အဝဲသ့ၣ်စးထီၣ်ဟံးန့ၢ်ဝဲဒၣ်နီၤ တၢ်ဘံၣ်တၢ်ဘၢနီၤ လၢကီၢ်ဆၢဒီတစးမ့ၢ်နီၤ အဃိန့ၣ်နီၤ ကဲပသ့ၣ်ညါအသိးလီၤနီၤ အဝဲသ့ၣ်ဟံးဝဲတၢ်ဘံၣ်တၢ်ဘၢကဲတခါဖီခိၣ်အီၤဒုးဒီး တၢ်ကးထီၣ်က့ၤလီၤနီၤ အဃိအီၤဒုးန့ၣ် မ့ၢ်ဝဲဒၣ် ဟံးဝဲဒၣ်တၢ်ကီတၢ်ခဲဒိၣ်မးနီၤ လၢပှၤကဟးထီၣ်လီၤ ဟးထီၣ်လီၤအဂီၢ်န့ၣ်လီၤ. ဒီးတကးဘၣ်လၢပှၤလၢ အဝဲဒၣ်တိစၢၤမၤစၢၤတၢ်တဖၣ်အဂီၢ်လၢသုးမုၢ်ဒိၣ်အဂီၢ်အီၤဒုးန့ၣ် ကဲဝဲဒၣ်ကီတၢ်ခဲဖးဒိၣ်ဖိညါမ့ၢ်နီၤ. သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကလဲၤကဒါလၢအဝဲဒၣ် KNLA HQ မ့ၢ်နီၤ အဝဲသ့ၣ်ထုးထီၣ်ပာ်ဖျါဝဲဒၣ်တၢ်ကစီၣ်တနံၤညါအံၤမ့ၢ်နီၤ လၢ update လီၤတံၢ်လီၤဆဲးနီၤ လၢ KNLA တကပၤပာ်ဖျါက့ၤဝဲဒၣ်မ့ၢ်နီၤ. တၢ်ဂ့ၢ်ခိၣ်တီလၢ KNLA နီၤ HQ ပာ်ဖျါထီၣ်ဝဲဒၣ်န့ၣ်နီၤ မ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 6 သုးက့ဘံၣ်ဘၢသုးကျိၤ တီခိၣ်ရိၣ်မဲတၢ်ပၢၢ်ဆၢသုးကျိၤပာ်ဖှိၣ် ထီၣ်ဒုးန့ၢ်ဝဲဒၣ် ပယီၤသုးကီၣ်ကး စကခ 12 စုတီၤဖီလာ် ခမရ 335 အသုးကလၢၤ ကွဲးဝဲဒၣ်လၢလါမးရှး 13 သီ 2024 နံၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဝဲၤလီၢ်ခိၣ်သ့ၣ် အတၢ်ကွဲးဖျါမ့ၢ်နီၤ လၢတနံၤညါအံၤ ဒီးကဲသးဒီးကညီထံဖိကီၢ်ဖိသ့ၣ်တဖၣ်ကသ့ၣ်ညါနၢ်ပၢၢ်အါထီၣ်ဝဲဒၣ်တၢ်ဂ့ၢ်လီၤတံၢ်လီၤဆဲးလၢ အဝဲဒၣ် KNLA တကပၤကွဲးထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒီးအတၢ်ကွဲးနီၤ အမိၢ်ပှၢ်အီၤဒုးန့ၣ်မ့ၢ်ဝဲဒၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 6 သုးက့ဘံၣ်ဘၢသုးကျိၤ ပှၤတီခိၣ်ရိၣ်မဲ တၢ်ပၢၢ်ဆၢသုးကျိၤပာ်ဖှိၣ်တဖၣ် ထီၣ်ဒုးမၤန့ၢ်ကွံာ်ဝဲ ပယီၤသုးကီၣ်ကး စကခ 12 စုတီၤဖီလာ် ခမရ 355 အသုးကျိၤလၢအအိၣ်ဆီလီၤအသးဖဲ ရၤမတံကီၢ်ဆၣ် သင်္ဃန်းညီနောင် တၢ်လီၢ်ဖဲ 7 သီ 3 လါ 2024 နံၣ်အနံၤဒီး တၢ်ဒုးစးထီၣ်ဖဲဂီၤခီ နၣ်ရံၣ် 10 19 မံးနံး အဆၢကတီၢ် တုၤဟါခီလီၤ 18 နၣ်ရံၣ် 45 မံးနံး အဆၢကတီၢ်န့ၣ်လီၤ. တၢ်ဒုးဘျီဝဲအံၤ ပပှၤမၤန့ၢ်ဝဲဒုၣ်ဒါအသိလ့ၣ်ဃုခိၣ် RPG နးတိစဲးကျိဒီး ကျိဖိအကလုာ်ကလုာ်ခဲလၢာ် 127 ခိၣ်, 60 MM, 81 MM စုကဝဲၤဒိၣ်အကလုာ်ကလုာ် 13 ခိၣ်, ဃုာ်ဒီးကျိချံအကလုာ်ကလုာ်, သုးပီးလီတၢ်ဖိတၢ်လံၤအကလုာ်ကလုာ်အါအါဂီၢ်ဂီၢ်ဒီး ဒုၣ်ဒါအသုးသံဒီးဘၣ်ဒိအါအါဂီၢ်ဂီၢ်စ့ၢ်ကီးန့ၣ်လီၤ. တၢ်တခါဒုးန့ၣ်မ့ၢ်ဝဲဒၣ် လၢဝဲၤလီၢ်ခိၣ်သ့ၣ်နီၤ လၢ KNLA တကပၤထုးထီၣ်ပာ်ဖျါဝဲနီၤ ကဲသုသ့ၣ်ညါအသိးလီၤနီၤ တုၤလၢကိးဝဲဒၣ်လၢသုးက့ 6 သုးက့ဘံၣ်ဘၢသုးကျိၤအီၤဒုးန့ၣ် မတၤဟံးတီခိၣ်ရိၣ်မဲဒုး ယဆိကမိၣ်လၢပှၤသ့ၣ်ညါလီၤ. ဘၣ်ဃးလၢကဲသးဒီးသုးခိၣ်ဒးဘီနီၤ ဒီးအသုးကျိၤသ့ၣ်တဖၣ်နီၤ လၢဒုးယၤခိၣ်နၢ်လၢတၢ်ဖီခိၣ်ဒီးသုးက့ခိၣ်နၢ်သ့ၣ်တဖၣ်နီၤ အဝဲသ့ၣ်ဆီလီၤပာ်လီၤဝဲသ့ၣ်လၢ အဝဲဒၣ်သုးခိၣ်ဒးဘီကဟံးဝဲဒၣ်တၢ်ဒုး တၢ်ဖံးတၢ်မၤအမူဒါခိၣ် တကပၤ ကတၢၢ်လီၤမ့ၢ်နီၤ လၢတၢ်ဒုးတဘျီညါအပူၤန့ၣ်လီၤ. တၢ်ဂ့ၢ်လၢယကဖးပၠးသုအသီတခါဒုးန့ၣ် မ့ၢ်ဝဲဒၣ်နီၤ အဝဲဒၣ်ဘၣ်ဃးလၢတၢ်ခးဝဲဒၣ်ကျိကဘီယူၤမ့ၢ်နီၤ လၢ KNLA ထုးထီၣ်ပာ်ဖျါဝဲတခါဖီခိၣ်န့ၣ်မ့ၢ်နီၤ အပှၤထံၣ်ဝဲဒၣ်လၢ R2K radio ကွဲးဖျါဝဲဒၣ်လၢကညီကျိာ်နီၤ ကဲသးဒီးပှၤအါဂၤကသ့ၣ်ညါထွဲဝဲအဂီၢ်ဒုးဒီး တၢ်အိၣ်သးမၤသးဒ်လဲၣ်နီၤ ကဲသးဒီးသုကသ့ၣ်ညါဘၣ်အဂီၢ်န့ၣ်လီၤ. တၢ်ဂ့ၢ်ခိၣ်တီလၢ R2K ကွဲးဝဲန့ၣ်နီၤ ERO တဖၣ်အအိၣ် စုကဝဲၤခးလီၤကဘီယူၤတဖၣ်အိၣ်ထီၣ်လံ ကွဲးဖျါဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 6 ကီၢ်ရ့ၣ်ဒူပျၤယၤ Cobra သုးကျိၤပာ်ဖျါထီၣ်ဝဲကျိလၢ တၢ်ခးလီၤကဘီယူၤတဖၣ်ဖဲ social media အပူၤအဂ့ၢ် တၢ်ထံၣ်ဘၣ်ဝဲဒၣ်န့ၣ်လီၤ. Cobra သုးကျိၤခိၣ်သုးခိၣ်ဒးဘီဒီး သုးဖိအဂၤတဖၣ် ယီၤဃာ်ကျိခးကဘီယူၤလၢ ဘၣ်ယိၣ်လၢဖံဘၣ်ခိၣ်ဒီး လူၤတၢ်ကိၢ်တကလုာ်တၢ်ဂီၤတဖၣ် ဟူထီၣ်သါလီၤလၢ social media တဖၣ်အဖီခိၣ်န့ၣ်လီၤ. ဘၣ်ထွဲဒီးတၢ်ဂီၤတဖၣ်အဖီခိၣ် တၢ်တထံၣ်ဘၣ်ဝဲတၢ်ကစီၣ်လီၤဆီတဖၣ်ဒီး ဟူသါထီၣ်ဝဲဒၣ်တၢ်ဂီၤတဖၣ်န့ၣ်လီၤ. ဖဲလၢလါဖ့ၤဘြူၤအါရံၤအတီၢ်ပူၤစ့ၢ်ကီး ဖဲကီၢ်ရ့ၣ်ဘျံးဒဝဲၢ် သုးက့နီၣ်ဂံၢ် 4 ဟီၣ်ကဝီၤ KNLA သုးဖိတဖၣ် ယိၤဃာ်ကျိလၢတၢ်ခးလီၤကဘီယူၤတဖၣ် တၢ်ထံၣ်ဘၣ်ဝဲဒၣ်န့ၣ်လီၤ. တၢ်စုကဝဲၤတဖၣ်အံၤ တၢ်မၤတၢ်ဆါတၢ်ပှ့ၤန့ၢ်ဒၣ်ထဲလၢပဒိၣ်တဖုဒီတဖုအဘၢၣ်စၢၤအဂီၢ် ထံဂုၤကီၢ်ဂၤ ဟ့ၣ်ဃာ်တၢ်ပျဲတဖၣ်အဂ့ၢ် တၢ်တဲထီၣ်တဲလီၤတဖၣ်အိၣ်ထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ကီၢ်ပယီၤကလုာ်ဒူၣ် ERO တဖၣ်အအိၣ် တၢ်စုကဝဲၤဒ်အံၤတဖၣ်န့ၣ် န့ၢ်ဘၣ်ဝဲဒၣ်ဒ်လဲၣ်န့ၣ် မ့ၢ်လိာ်သးစဲတခါန့ၣ်လီၤ. တယံာ်တမီၣ်ဒံးဘၣ် အဆၢကတီၢ် ရခၢၣ်သုးမုၢ်ဒိၣ် AA သုးခိၣ်ကျၢၢ်ခံဒီး ဒီကထၢညိုထွန်းအောင်စ့ၢ်ကီး တၢ်ဝီလၢအယိၤဃာ်ဝဲစုကဝဲၤ ခးကဘီယူၤတဖၣ် ဃုထီၣ်သါလီၤဝဲဒၣ်န့ၣ်လီၤ. မ့မ့ၢ်လၢကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် KIA တခီ စုကဝဲၤခးလီၤကဘီယူၤတဖၣ် အိၣ်ဝဲဘၣ်ဆၣ် တၢ်ဂီၤတၢ်ဖီၣ်တဖၣ် ဃုထီၣ်တအိၣ်ဝဲဘၣ်န့ၣ်လီၤ. UWSA ဝၤသုးမုၢ်ဒိၣ်တခီ န့ၢ်ပၢဘၣ်စုကဝဲၤခးလီၤကဘီယူၤအါအါဂီၢ်ဂီၢ် တၢ်မၤနီၣ်မၤဃါတၢ်ဂီၤတၢ်ဖီၣ်တဖၣ် ဃုဖျါထီၣ်ဝဲခဲအံၤခဲအံၤန့ၣ်လီၤ. မ့မ့ၢ်ဝၤသုးမုၢ်ဒိၣ်တခီ စုကဝဲၤခးလီၤကဘီယူၤတဖၣ် ကီၢ်သူရိစါလီၤန့ၢ်ဝဲအဂ့ၢ် တၢ်ပဲာ်ထံနီၤဖးအိၣ်ထီၣ်ဝဲဒၣ်န့ၣ်လီၤ. ကဲသိးသုသ့ၣ်ညါအသိးလီၤနီၤ အဝဲဒၣ် တၢ်လၢကျိဒီး ကျိကခးကဘီယူၤဒီး ကဲသိးကွဲးဖျါဝဲအသိးဒီး တမ့ၢ်လၢထံကီၢ်ပတီၢ်ဘၣ်န့ၣ် ပှ့ၤတန့ၢ်အီၤမးနီၤ. အဃိန့ၣ် ကဲထီၣ်ဝဲဒၣ် ပှၤတနီၤသံကွၢ်ဝဲဒၣ် အဝဲသ့ၣ်လဲၤပှ့ၤဝဲဖဲလဲၣ် ဒီးမတၤဟဲဆှၢန့ၢ်အဝဲသ့ၣ်လဲၣ် ခဲခဲတၢ်သံကွၢ်သုဒိအိၣ်ထီၣ်မးနီၤ. ဘၣ်ဃးလၢတၢ်ဂ့ၢ်တခါအံၤအဖီခိၣ်န့ၣ် သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤအီၤဒုးန့ၣ် တၢ်ဂ့ၢ်ကီတအိၣ်ဘၣ်နီၤ. ဆိကမိၣ်လၢကျိအီသံးဒီးကျိအ့ၣ်သံလီၤ. တချုးလဲၣ်န့ၣ် ဘၣ်လၢကျိတခါဟးထီၣ်ဖဲလဲၣ်အီၤဒုးန့ၣ် ခိၣ်နၢ်ကိးဂၤဒဲးဒုး တစံးဆၢနီတဂၤမးနီၤ. ခီဖျိလၢတၢ်ဘံၣ်တၢ်ဘၢ တၢ်ဖံးတၢ်မၤအဃိန့ၣ်မးနီၤ. အဃိန့ၣ်နီၤ တၢ်ကစီၣ်ဒုးန့ၣ် ကဲသိးပတဲ ဒုးသ့ၣ်ညါသုလီၤမးနီၤ. ဖဲပကန့ၣ် လဲၤခါတၢ်အီၤနီၤ အဝဲဒၣ်ဒုးတၢ်ဟဲခးလီၤတၢ်လၢသုးခိၣ်ဒးဘီ အဝဲဟီၣ်ကဝီၤ သင်္ကန်းညီနောင်တကပၤနီၤ ပယီၤသုးကလၢၤ 355 စ့ၢ်ကီး တၢ်ထီၣ်မၤန့ၢ်ဒီးတၢ်ကွဲးဖျါဝဲဒၣ် တၢ်မၤန့ၢ်ဝဲဒၣ်တၢ်စုကဝဲၤ ကဲသိး NATO နီၤ ကျိသ့ၣ်တဖၣ်နီၤ န့ၢ်ဝဲဒၣ်တခိၣ်လၢတၢ်ပာ်ဖျါဒၣ်ကျိခးကဘီယူၤအဂ့ၢ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်တဘၣ်သးပ့ၤနီၣ်ဝဲဒၣ်နီၤ အဝဲဒၣ်ပပှၤသုးမုၢ်ဒိၣ်နီၤ လၢအဒုးတၢ်နီၤ စးလၢ 7 သီတုၤလီၤလၢခဲအံၤမးနီၤ လၢအဝဲဒၣ်သုးက့ဃုတကပၤန့ၣ်မးနီၤ တဘၣ်သးပ့ၤနီၣ်ဝဲသ့ၣ်လၢတၢ်ထုကဖၣ်တဂ့ၤ ဒီးတဘၣ်သးပ့ၤနီၣ်တိစၢၤမၤစၢၤဝဲသ့ၣ်တဂ့ၤမးနီၤ. အသီအါဒုးဆိကမိၣ်လၢသုးမုၢ်ဒိၣ်သ့ၣ်တဖၣ်ကလီၤဘှံးလီၤတီၤဝဲနီၤ ပှၤထံဖိကီၢ်ဖိခဲလၢာ်လၢမ့ၢ်အဲၣ်ဒိးဆီၣ်ထွဲဝဲဒၣ် အဝဲသုးက့ဃုနီၤ သုးမုၢ်ဒိၣ်သ့ၣ်တဖၣ်အဂီၢ်နီၤ ပာ်ဖှိၣ်မၤသကိးနီၤ ဆှၢလီၤသကိးလၢသုသကိးအိၣ်နီၤ သုလၢသုသ့ၣ်ညါနီၤ ဒ်သိးကလဲၤတုၤဝဲဒၣ်လၢနီၤ ဝဲဒၣ် Cobra အစုပူၤအဂီၢ်ဒုးန့ၣ် မ့ၢ်တၢ်ဒုးသ့ၣ်ညါသုဘၣ်မနုၤခဲလၢာ်န့ၣ် Cobra သုးကျိၤခိၣ်နီၤ ကဲသိးစီၤဒးဘီသ့ၣ်တဖၣ်န့ၣ်နီၤ သုးခိၣ်ဒးဘီသ့ၣ်တဖၣ်န့ၣ် အဝဲသ့ၣ်အမူဒါဒိၣ်မးလၢကဘၣ်ဖျဲးဝဲတၢ်ဒုးတခါအဖီခိၣ်န့ၣ် တၢ်လိၣ်တၢ်လဲၤတၢ်လၢာ်ဘူၣ်လၢာ်စ့ခဲလၢာ်န့ၣ် အဝဲကနၢ်ပၢၢ်ဝဲလီၤမးနီၤ. ဘၣ်ဃးလၢဒုးယၤနီၤ အတၢ်လၢာ်ဘူၣ်လၢာ်စ့နီၤ တကးဘၣ်လၢသုးမုၢ်ဒိၣ် တၢ်အီၣ်တၢ်အီတၢ်လၢာ်ဘူၣ်လၢာ်စ့နီၤ လၢတၢ်လဲၤတၢ်က့ၤတၢ်လၢာ်ဘူၣ်လၢာ်စ့ဒီးတၢ်အကလုာ်ကလုာ်မးနီၤ အဝဲကသ့ၣ်ညါဝဲဒိၣ်ကတၢၢ်လီၤ. အဃိန့ၣ်နီၤ ပှၤတဂၤလၢ်လၢ်မ့ၢ်အဲၣ်ဒိး ဟံးတၢ်တိစၢၤမၤစၢၤအီၤဒုး အဂ့ၤကတၢၢ်နီၤ ဆှၢလီၤဘၣ်လၢသုးခိၣ်ဒးဘီအိၣ်လိၤလိၤ ဒ်သိးဒီးအဝဲဖျဲးဝဲဒၣ်တၢ်ဒုးတခါအံၤ ကလဲၤဖိးမံအဂီၢ်မးနီၤ. ဘၣ်မနုၤဃိလဲၣ်န့ၣ် ပမ့ၢ်ဆှၢဝဲဒၣ်တၢ်တိစၢၤမၤစၢၤမ့ၢ်လဲၤလၢနခါခါလံ ခါခါလံ နခါခါလံ ခါခါအီၤဒုးန့ၣ် ပှၤလၢကဘၣ်ဟံးမူဒါလၢတၢ်ဖီခိၣ်တဂၤန့ၣ် အကဖီၣ်ဝဲ ဒ်လဲၣ်အီၤဒုး ဖီၣ်ဝဲတယာ်တဘၣ်ဘၣ်. အဃိန့ၣ်မ့ၢ်လဲၤဝဲလိၤလိၤလၢအအိၣ်နီၤ လၢသုးကျိၤလိၤလိၤန့ၣ် ယဆိကမိၣ်လၢတၢ်ခဲလၢာ်နီၤ ကလဲၤဘၣ်ဂိၢ်ဘၣ်ဒွးနီၤ လၢတၢ်သူဝဲဒၣ် တၢ်ဖိတၢ်လံၤမ့ၢ်ဂ့ၤနီၤ တၢ်ကလုာ်ကလုာ်သ့ၣ်တဖၣ်အဂီၢ်န့ၣ်လီၤနီၤ. အဃိန့ၣ် ဒီးအဂၤတခါဒုး ပှၤတနီၤသံကွၢ်ဝဲနီၤ ကျိခးကဘီယူၤတခါအံၤအနီၢ်ကီၢ်လီၤဧါနီၤ သံကွၢ်ယၤနာ်က့ယတဲဝဲသ့ၣ်လၢ အနီၢ်ကီၢ်လီၤမးနီၤ ကျိခးကဘီယူၤတခါအံၤအနီၢ်ကီၢ်လီၤ. ဒီးတနီၤသံကွၢ်ဝဲလၢအဝဲဒၣ် ပှၤခးန့ၢ်လံဧါ တၢ်ကလုၢ်န့ၢ်ဧါနီၤ သုးဖိတနီၤသံကွၢ်ဝဲ ဒီးယအဲၣ်ဒိးတဲလီၤပျးသုလၢ ကျိခးကဘီယူၤလၢမ့ၢ်အိၣ်လၢသုစုပူၤန့ၣ် သုခးန့ၢ်ကိးဂၤဒဲးလီၤ. ခးတန့ၢ်ဘၣ်တအိၣ်နီတခါဘၣ် ခးန့ၢ်ခဲလၢာ်လီၤ. သုမ့ၢ်ထံၣ်လၢကဘီယူၤဟဲလၢသုဖီခိၣ်နီၤ မ့ၢ်အဒံဒံဝဲလၢသုဖီခိၣ်န့ၣ် သုခးသ့လီၤနီၤ တလိၣ်ဃ့တၢ်ကလုၢ်ဘၣ်နီၤ. ထဲခဲပှၤပှ့ၤလၢပှၤကခးဝဲဒၣ်ဒုၣ်ဒါကဘီယူၤအဂီၢ်လီၤ. အဃိန့ၣ် သုးမုၢ်ဒိၣ်ခဲလၢာ်ကပာ်သူၣ်ပာ်သး တၢ်လၢကြၢးခးန့ၣ်ခး မ့ၢ်ထံၣ်ဒီးခး အဝဲဒၣ်တဲဒုးသ့ၣ်ညါသုဒ်န့ၣ် လၢတၢ်ပာ်ဖျါပူၤစ့ၢ်ကီးနီၤ ကဲသိးမ့ၢ်ကတၢ်ပာ်ဖျါပူၤ တၢ်ဂီၤဖျါဝဲအသိးန့ၣ်မးနီၤ လၢသုးခိၣ်ဒးဘီသ့ၣ်တဖၣ်မးနီၤ သုးကျိၤန့ၣ် ဃ့ထီၣ်ဝဲဒၣ် emergency ကျိချံပှၤသၣ်တၢ်တိစၢၤမၤစၢၤနီၤ လၢသုကမၤစၢၤဝဲအဂီၢ် ပာ်ဖျါဝဲစ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံကတၢၢ်ဒုန့ၣ်နီၤ အဝဲဒၣ်တယံာ်ဘၣ်ဒုသုကနၢ်ဟူဝဲဒၣ်နီၤ တၢ်ကစီၣ်အမုာ်အသီတခါနီၤ လၢထံဖိကီၢ်ဖိသ့ၣ်တဖၣ်ကနၢ်ဟူဘၣ်ဝဲနီၤ တၢ်ရ့ဒိၣ်န့ၣ်နီၤ ပကအိၣ်ဃူအိၣ်ဖိး ပာ်ဃူပာ်ဖိးလိာ်ပသး ဒီး ထိၣ်ဃူထိၣ်ဖိးလိာ်သးနီၤ မ့ၢ်ကဲသိးတၢ်တိစၢၤမၤစၢၤအီၤဒုဒီး မ့ၢ်လဲၤဝဲတကျိၤဃီနီၤ တဖှိၣ်ဃီနီၤ လၢပှၤတီခိၣ်ရိၣ်မဲ တၢ်တဂၤအစုပူၤန့ၣ်နီၤ ယဆိကမိၣ်လၢတၢ်ခဲလၢာ် ကဘၣ်လိၣ်ဘၣ်စးလီၤမးနီၤ. ကဲသိးဒီးမ့ၢ်ကတၢ်ဃ့ထီၣ်တခါဒုမ့ၢ်ဝဲဒၣ် ခိၣ်ဘျီသုးကျိၤခိၣ်နီၤ အဝဲဒၣ်စီၤဒးဘီ ပာ်ဖျါဝဲဒၣ်န့ၣ်လီၤ.